အဝဲဘၣ်လၢတၢ်မၤဃံကတီၢ်နၤဧၢလဲၣ်, ပှၤမၤဃံထီၣ်ပှၤသးကတီၢ်ဝဲလဲၣ်, တဂၤဒီးတဂၤန့ၣ် လဲၤစတဲလီၤ, တဂၤဒီးတဂၤလဲၤစတဲ, စတဲမဲာ်မဲာ်လီၤ. ဂ့ၤမး မုၣ်ကနီၤဖိဘၣ်လီၤအဲၣ်ကိးဂၤဒဲး, အသ့ၣ်တ့သးသ့မး ပှၤဘၣ်, လီၤအဲၣ်လီၤကွံ, တဂၤဒီးတဂၤန့ၣ် ကနၤလီၤ, ကပျးသ့လဲၣ်န့ၣ်တဖှဲးဒီး, လဲၣ်န့ၣ်တဖှဲးဒီး ဝဲ, အတၢ်တအိၣ်ဒီးထးရံးမနုၤကနၣ်ဝဲ, လၢန့ၣ်, မုၣ်ကနီၤဖိဘၣ်, မုၣ်ကနီၤဖိဘၣ် ပှၢ်တ့အသးတဂၤဒီးတဂၤ အဆ့ၣ်နီၤရဲၣ်လီၤသးလၢအဂ့ၢ်ကနၤလီၤလဲၣ်ဒံး, ရဲၣ်လီၤသးလၢအဂ့ၢ်လီၤဝဲ, ပလီၢ်သး, ယဘၣ်က့ၤဆှၢနီၢ်နီၢ်ပၤဒ်ကဒုးလီၤလၢ YouTube ပူၤဒံး, တဂၤဒီးတဂၤန့ၣ်, စီညါကနၣ်, အသ့ၣ်တ့သးလီၤအဲၣ်မး, ဝဲပတကျၢၤဘၣ်စ့ၢ်လၢညါ ပှၤလၢညါဒုးပဲထီၣ်ဝဲဒီးသ့ၣ်ဘ့ၣ်န့ၣ် ကျ့လီၤဝဲတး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 ဘျီဝဲ, တဂၤန့ၣ်တဂၤန့ၣ်, ထံဆါလီၤ. အဝဲတၢ်မၤဃံကတီၢ်, တၢ်မၤဃံကတီၢ်ဝဲ, အဝဲ ဆဲဃံထီၣ်လီၤသးဒီးအိၣ်ဒံး, အသ့ၣ်ပျ့ၢ်သးသ့မး, တၢ်မ့ၢ်အိၣ်လၢလၢ်မနုၤန့ၣ် ပှၤငါန့ၣ် ဟဲပျ့ၢ်ဝဲသ့ၣ်သ့ကီးလီၤ, ပှၤငါန့ၣ် အဝဲသ့ၣ်လဲၤပျ့ၢ်ဝဲသ့ကီးလီၤ. တနၣ်ရံၣ်တမီ က့ပယီၤ, က့ပယီၤမ့ၢ်ဧါ, ယဆိကမိၣ်က့ပယီၤမး, လဲၤတဂၤဒုး တဲဝဲသးတဖူဘၣ်သးမဲာ်ညါနီတဘျီဘၣ် ဆၢတကွၢ်ဒၣ်, အဝဲတယၤန့ၣ် ဒ်သိးလီၤတဖူဘၣ်မဲာ်နီတဘျီဘၣ်, အဝဲဒိၣ်တၢ်ဂ့ၤလံ နၤဒ့ခံနၤဘၣ်တိာ်ကွံာ်, ဘၣ်ခွဲးလၢနၤဒ့ခံနၤဘျီ, နၤဒ့ခံအိၣ်ဒီးတၢ်ကမှံၤ, ဘၣ်ခွဲးဝဲကရဲကရဲကရဲ ပှၤတဲမဲာ်မဲာ်